ကနါဒီး ယဖိခွါဒုး, ပစၢၤခိၣ်ဖိစံးစံးဒီး ယဖိခွါ, ကွၢ်ထီၣ်တၢ်ဘျးသၢ, ပှၤဖိသၣ်လၢသုးက့ယဲၢ်, ပှၤဖိသၣ်လၢ ထံလီၤသုးခံသဝီ နဲနဲနာ်က့ မၤတၢ်ထီထီလံအံၤ, တၢ်ဖးညါ ဟဲကျၢၤလိာ်ကျါလဲၤလဲၤလီၤ ဟဲကျီလိာ်မးလၢနံၤ လိာ်လဲၤလဲၤသံထထးန့ၣ် လိာ်သံထထးလီၤ. ကပၤဂၤခီၣ်ချၢအိၣ်ဃဲဂၤဟီ. တနံၤညါဟဲကျီလိာ်ဝဲ ဟဲကျီလိာ်လၢလၢဘျံးဘျီၣ်ခံ. ထူပၠးဝဲတၢ်ဂၤန့ၣ် ထူတဘၣ်နီတဘျီသးပှၢ်လံ. ကရၣ်ယဲနဝံန့ၢ်အါဝဲလဲၣ်. အတဲဟးဂီၤထီၣ်တၢ်ဟး. ထူလၢ်ယၤကွၢ်တဂ့ၤဘၣ်. ထူထိၣ်ပှၤမဲာ်နီၤ. အဝဲထိၣ်ပှၤမဲာ်, အဝဲချ့လၢ, ပထူသ့ၣ်တၢ်ဂၤန့ၣ်, ထိၣ်ပှၤမဲာ်. ကျီလိာ်လၢလၢသဲးကျါ, သဲးလဲၤလဲၤလၢ နဒၣ်ဟီလၢထိၣ်ပှၤမဲာ်နီၤ. ဖီလာ်လံ, ဖီလာ်နီၤ ထူလာ်နီၤ ကွၢ်ပၠးလၢကၠီထူဝဲထူဝဲ, ထူပၠးဒ်, ယဲထူတဘၣ်, ထူဘၣ်ဒီးကဟီလာ်မံၤ. တဝံၤ တဝံၤတထူတလံၤ, မ့ၢ်ထူဝဲတထူန့ၣ် န့ၢ်ဒီဝံၤညါန့ၣ်, ဝ့ၢ် ဘၣ်မ့ၢ်တၢ်လီၢ်ပၢၤယဲအံၤန့ၣ်, ထံယၤဒါလီၤဝဲတဘ့ၣ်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 လၢအမၤပျံၤထံဘိန့ၣ် ဒါလီၤကဲကဲထူတလံၤဝဲဒၣ်ဒီးပှၤထူချီၣ်န့ၣ်, ဒီးလၢ်ဟးဂီၤကၠီလီၤ. ထိၣ်တပီၤမဲာ်, ဘၣ်ပျးန့ၣ်, ထိၣ်ပှၤမဲာ် ထိၣ်တပီၤမဲာ်, ထိၣ်တပီၤမဲာ်ခါ, ဘီယူၤဟဲကဒီးလံနီၤ, ဖးတံၢ်, ထိၣ်တပီၤမဲာ်လၢဘူးဝဲကဲပှၤ, နထူဘၣ်ယဲဝဲနနာ်က့ ပယီၤကမၤမိၢ်န့ၣ် ဟဲထီၣ်သွံၣ်ဒီးပှၤကွၢ်သ့ဘၣ်တဂၤ, ဟးလဲၤလိာ် လၢရိဒီးကဘီယူၤ တၢ်ထီၣ်ကထီၣ်တကိးဒါကတၢၢ်တုၤ, ခဲန့ၣ်န့ၣ်, ခိးန့ၣ်ထီၣ်လဲၤလိာ်, ပှၤလဲၤဝဲတၢ်မၤပှဲၤတၢ်တၢ်မဲာ်, တၢ်ညါတဲဝဲဒၣ် ပယီၤဖိတဲဒၣ် မရှိပၢ, အဝဲမၤပိာ်န့ၣ်, တၢ်တအိၣ်ဝဲဒီးပှၤမၤအဆၢဘၣ်, မ့ၢ်လၢပှၤကွၢ်တၢ်လၢကစၢၢ်နီၢ်, ကလီၤကလးဒ်အဃိ, တၢ်သံအဒိလၢကဘျးတၢ်လၢ မရှိပၢ ဒီးပှၤခိၣ်သၣ်, အကျၢဖးချ့ညါနီၤ, နလီၤတဲာ်ကၠီလံ, အိၣ်, ဘိၣ်ကပူၤ, နလိၣ်အကျၢဘူၣ်ဝဲစ့ယဲ, ယပျံၤအဆူၣ်မဲာ်ခါဖဲလဲၣ်, ဘၣ်ဒီးဘၣ်မံလၢ်, ကတဲနၤအံၣ်စူၣ်လီၤ, အံၣ်စူၣ်ထးထးနီၤ, ကဲထူၣ်ဘၣ်န့ၣ် ဘၣ်ထူၣ်ဘၣ်, အဟးထူၣ်အိၣ်တဂ့ၤ အနီၢ်ကိးမ့ၢ်တနီၢ်ကိးန့ၣ်လီၤ, လၢန့ၣ်ပှၤဖီလာ်န့ၣ်, အိၣ်, တၢ်အိၣ်ရၣ်တကးအံၤ, တၢ်ဃံကွံာ်, တလီၤဆီအုၣ်သီဖး, ဘ့ၣ်မး, ဘ့ၣ်မး, မိၢ်ကျိနၤတဲတပ့ၤနၤက့ၤ, မိၢ်ကျိပျဲဒၣ်, အကစၢ်လီၤ, ပယီၤခးလီၤကဘီယူၤ, ယဲၢ်ယၤမ့ၣ်ပိၢ်ခံဖျၢၣ်န့ၣ် တၢ်တၢ်ဂီၤဖံးန့ၣ်ဒီး မိၢ်ကျိတပျဲနီတစဲး, ပကးန့ၣ်ဆိဃဲ, ဘၣ်ပှၤက့ၢ်, မၤထူၣ်ဖျဲးထံဒီး, မၤထူၣ်ဖျဲးထံကိးညါကဲ, သူပာ်ကိးဘိဟဲ, မၤထူၣ်ဖျဲးထံဘျီကီလီၤ, မ့ၢ်ဝဲန့ၣ် ဝံၤဒီးလိလၢလံ, က့ၤလံ, က့ၤလံ က့ၤလံ, ကျီလိလၢဝံၤလံ. ဝံၤဒီးလၢ်လံ, သုးက့ယဲၢ်တၢ်လီၢ် ကသုၣ်တုၢ် ပညီမ့ၢ်သ့ၣ်နီၣ်ဘၣ်ထံလီၢ်ကီၢ်ပူၤဟဲဒ် ကွၢ်ဒီးက့ၤ, မ့ၢ်လဲၤအိၣ်နၤဂ့ၤလၢကီၢ်ချၢနၤဂ့ၤလၢညါခီ ဝံၤလီၤလၢ်ကၢ်အံၤလီၤ နၢ်အီၤဒ် ဘၣ်ဝံၤကိးကနၣ်ချံ, ဘၣ်လံ, ကနၣ်အံၤ, ပျီဆှီဒီးမုာ်နၤဟီ ပှၢ်ပူၤနၤဂ့ၤခုၣ်ယုၢ်မုၢ်ပၢၤ, ဝံၤထီၣ်လံ ဝံၤထီၣ်လံ ကက့ၤလီၤ. က့ၤလီၤလံ, က့ၤလီၤလံ, က့ၤလီၤလံ. သုးက့ယဲၢ် လၢကီၢ်ပညီန့ၣ် ပဘၣ်မၤအီၣ်ပှၤသးယါအံၤ ဘၣ်လုၢ်လီၤပှၤသး ဘၣ်ကတဲာ်ကတီၤပာ် လၢမၤအီၣ်တၢ်ကိၢ်ခါလီၤ ဘၣ်တ့ ဟံၣ်တ့ဃီဘျီအံၤ က့ၤလံ က့ၤလံနီၤ. ကျးနာ်က့ ကက့ၤယံလီၤ ကဝံၤထီၣ်ယံလီၤ. ယဖိခွါနာ်က့ ကဝံၤထီၣ်ယံလီၤ ဖိခွါ. နလၢတကဒိၣ်မး, ပာ်ဒိၣ်ဝံၤထီၣ်ယံလီၤအံၤ, ဝံၤထီၣ်ဝဲက့ၤလီၤ. န့ၢ်ဂီၤဘၣ်နဲဒုး, ပှၤမ့ၢ်ရၤမိၢ်ဟဲက့ၤဝံၤလိၣ်လၢ်ကွၢ်စၢ်, တထံၣ်လၢၤ, တထံၣ်လၢၤအကစၢ်ဂၤ, ဂဲၤထီၣ်ဝဲတန့ၢ်လၢၤဒီးပှၤတဂၤ, မၤလၢလၢ်ထၢညီနုၢ်ဝဲ မၤလိၣ်လၢ်ဃုာ်ထီၣ်ဝဲတန့ၢ်လၢၤ. က့ၤလံနီၤ က့ၤလံ က့ၤလံ, လံၤညါအံၤဒုး, ပ ပှဲၤလီၤ. ယဒ်နီၤ ပှၤဖိသၣ်ကျါနာ်က့ ယီၤ ယဖိခွါနာ်က့ ယီၤလိၣ်လၢ်တလိၣ်ယဲဒီး ကနးကနး က့ၤဒ်နီၤ တိၢ်လီၤကဒီးသးလၢလီၢ်ခံတဘဲး ဟဲက့ၤလံ ဟဲက့ၤလၢ ပှၤကညီကီၢ်ကညီကီၢ်ဝဲဒီးဝံၤအီၤလၢ တဝံၤ ကနးဒီးယဖိခွါဒီး ပစၢၢ်ခိၣ်ဖိစံးစံးဒီး ယဖိခွါ က့ၤလီၤလံ က့ၤလီၤလံ. ဘူဘူယီၤယဲလံ ယီၤစၢ်ပာ်ဒိၣ် တၢ်လဲၤ လိၣ်လၢ် ဘူဘူကွၢ်ထီၣ်တၢ်ဘျးသၢ ပှၤဖိသၣ်လၢသုးက့ယဲၢ် ပှၤဖိသၣ်လၢ ထံလီၤသုးခံသဝီ နဲနဲနာ်က့ မၤတၢ်ထီၣ်ထီၣ်အံၤ တၢ်ဖးညါ ကနးကနး.